ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး, ကညီဖိ ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် ဟဲပၢၢ်ထီၣ်ကဒီးလံ, ယဲဟီဒ်ယတချုးအါကဆိးဘၣ်နီၤ, ဘၣ်သးတဲလီၤက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတံၢ်လီၤဆဲး ဒ်အိၣ်က့ၤနီၤ, လၢထံကီၢ်တၢ်အိၣ်သးန့ၣ်, နာ်က့ဒီးမၤတၢ်ဟဲက့ၤလီၤ ဟံၣ်ဖိဃီဖိမါဟီဒ်ဘၣ်ထီၣ်ကၠိ ဘၣ်ကွၢ်ဖိ, ပှၤတပီၢ်ချုးကဆိးဘၣ်နီၤ, နာ်က့ဒီးသ့ၣ်နီၣ်ဘၣ်သုဝဲကိးနီၢ်ဂၤဒဲး. အဃိတဟါညါအံၤဒ် ပကတဲလိာ်သကိးတၢ်ဂ့ၢ်တခါလၢ ပဝဲကညီဖိသ့ၣ်တဖၣ် ဘၣ်ကြၢးပာ်သူၣ်ပာ်သးဝဲဒၣ်ပယီၤအတၢ်ရဲၣ်တၢ်ကျဲၤလၢပှၤကညီအဖီခိၣ်, လၢ KNU တဖုအံၤန့ၣ်အဖီခိၣ်ဒ်လဲၣ်. ဒီးဘၣ်မနုၤလၢဒုၣ်ဒါနသူအီၤဝဲဒၣ် KNU သ့လဲၣ်. ဒီးဘၣ်မနုၤတၢ်ကတိၤလၢပတဲဒုၣ်ဒါသူအီၤ KNU သ့ဒီး ဘၣ်မနုၤပကတဲတၢ်ဝဲန့ၣ်ဘူးလဲၣ်. ဝံၤဒီး တၢ်အိၣ်သးလၢကီၢ်ပယီၤဒီးပှၤကညီ လၢအဘၢၣ်စၢၤန့ၣ်ဒီးတၢ်လၢ အကကဲထီၣ်အသးဆူညါကအိၣ်ဖျါထီၣ်ဒ်လဲၣ်န့ၣ်ဒီး အဝဲမ့ၢ်ဒၣ် prediction နီၤ, ပတဲဆိဝဲဒၣ်ဒ်သိး ယဲယတၢ်ဂ့ၢ်တၢ်ကျိၤတမ့ၢ်လၢ ကးဘၣ်တဲဒီး ယထံၣ်ကးဘၣ်တဲဒီး ယတဲယါန့ၣ်ဘၣ်. ခီမီယကတိၤတၢ်န့ၣ်ဒီး အဝဲ အိၣ်ဝဲဒၣ်တကထၢခံကထၢ ဘၣ်သ့ၣ်သ့ၣ် ကဟဲကဲထီၣ်အသးခဲမုၢ်ဆ့ၣ်သ့ဧါ, ခဲမဟါသ့ဧါ, လၢ ခဲကတနွံသ့ဧါ ခဲကတလါသ့ဧါ, ဒီးလၢယတၢ်ကတိၤန့ၣ်ဒီး အါတက့ၢ်အိၣ်ဝဲဒၣ်ယါန့ၣ် အိၣ်ဒၣ်လၢယကတိၤဝဲဒၣ် ဒ်န့ၣ်လီၤ. တမ့ၢ်လၢတၢ်ကစီၣ်လီၤတံၢ်လီၤဆဲးဒံးဘၣ်. အဃိန့ၣ်ဒီး တၢ်လၢယအဲၣ်ဒိးတဲတၢ်ဂ့ၢ်အမိၢ်ပှၢ်တဟါညါအံၤန့ၣ်န့ၣ် တၢ်လၢ KNU ကဘၣ်ကွၢ်ဆၢၣ်မဲာ်ဝဲဒၣ်ဆူညါ နံၣ်လၢကဟဲလါလၢကဟဲ တၢ်လၢ KNU မ့ၢ်အိၣ်ဒံးဘၣ်ဖုဒ်န့ၣ် တၢ်လၢကဘၣ်ကွၢ်ဆၢၣ်မဲာ်ဝဲဒၣ် ဒီးတၢ်ဝဲတန့ၢ်ဘၣ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ်တၢ်လၢပကတဲသကိး အဃိန့ၣ်ဒီး တချုးလၢပလဲၤတုၤလၢတၢ်တဲသကိးဝဲဘၣ်န့ၣ်န့ၣ် သးအိၣ်ဆၢဂ့ၤဆၢဝါဒီးကွဲမုာ်သုဝဲဒၣ် တူၢ်လိာ်မုာ်သုဝဲဒၣ်ကိးနီၢ်ဂၤဒဲးလၢ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲတၢ်ဂ့ၢ်ဒ်သိးပတဲတ့ၢ်အသိးန့ၣ်လီၤ. ပကကွၢ်ကဒါဝံၤ ခီဖျိပကထံၣ်သမံအဝဲဒၣ် မ့ၢ်ဒၣ်ယပျးန့ၢ်သုတၢ်ဂီၤတဘ့ၣ် လၢသုကကွၢ်အီၤ ဒီးဆိကမိၣ်သကိးအီၤန့ၣ်လီၤ. ပကထံၣ်သမံဝဲဒၣ်ကီၢ်ပယီၤ ခဲဒီးပကတဲတ့ၢ်မးလၢကီၢ်ပယီၤလီၤ. ဘၣ်မနုၤလဲၣ် ပမ့ၢ်တဲန့ၣ်ဒီး စးထီၣ်လၢအ့ကလဲၣ် ဒိၣ်စိဒီးဟ့ၣ်လီၤက့ၤကီၢ်ပယီၤဒီး ဆွဲလီၤဝဲဒၣ်တၢ်ဂီၤန့ၣ်ဒီး ကီၢ်ပယီၤတဘ့ၣ်န့ၣ်ဒီး ပသ့ၣ်ညါတ့ၢ်အီၤန့ၣ်လီၤ. ခီဖျိဟဲလီၤဝဲဒၣ်ဒ်အံၤ ဒီးမဲာ်ခံန့ၣ်လီၤတစဲးဒီး ပှၤကညီဖိဖဲန့ၣ်ပသ့ၣ်ညါဘၣ် လၢအဖီခိၣ် ကီၢ်တဘ့ၣ်လၢအဖီခိၣ်ဖဲန့ၣ်ဒီး ပသ့ၣ်ညါတရူး လၢအံၤန့ၣ်ဒီး Bangladesh မ့ၢ်ဧါ, ဟဲက့ၤလီၤဖဲတစဲးဒီး နကထံၣ်ဝဲဒၣ် ocean ဒီးလၢ India, နက့ၤခီဂီၤလၢအထွဲလ့န့ၣ်ပၤန့ၣ်ဒီး နကထံၣ်ဘၣ်ဝဲဒၣ် လၢတရူးဟဲက့ၤလီၤဖီလာ်န့ၣ်ပၤဒီး နကထံၣ်ဘၣ်ဝဲဒၣ် Laos ဟဲက့ၤလီၤဖဲတၢ်မဲာ်ခံလၢပှၤကညီ ဘူးဒီးပှၤကညီကီၢ်ဖဲန့ၣ်န့ၣ်ဒီး ပကိးလၢကီၢ်သူလ့ၤန့ၣ်ဒီး အိၣ်ဝဲဒၣ်ဒီးယိၤတၢ်လီၢ် အဃိန့ၣ်ဒီးတနံၤညါအံၤဒီး ပကတဲသကိးဝဲဒၣ် ဘၣ်ဃးဝဲဒၣ်တၢ်ဂ့ၢ်ဝဲတကဲး, ဒီးလၢကီၢ်လၢ ပကတဲတ့ၢ်မး ခဲပကကိးဘၣ်ကၢလၢကီၢ်ပယီၤလီၤ. ပတမၤပံာ်ပူၤပသးဒံးဘၣ်. ဒ်သိးလၢပကနၢ်ပၢၢ်ဆၢတၢ်ဂ့ၢ်လၢကကဲထီၣ်သးဝဲန့ၣ်ဒီး ဒီးတၢ်ဂ့ၢ်ဝဲန့ၣ်ဒီး ယလူၤဟံးန့ၢ်ဝဲဒၣ်လၢဝဲဒၣ် DW News, တၢ်လၢ DW န့ၣ်ကဲဝဲဒၣ် Deutsche Welle, အဝဲဒၣ်ကဲဝဲဒၣ် Germany အတၢ်ကစီၣ် DW န့ၣ် Deutsche News အဝဲဒၣ်ဟဲလၢ အဝဲဒၣ် Germany တၢ်ကစီၣ်ပူၤ, ဒီးယ research အီၤလၢပှၤကညီ လၢပှၤကညီအတၢ်ကစီၣ်ပူၤ အိၣ်စ့ၢ်ကီးဝဲဒၣ် လၢ ကျိာ်ကလုာ်, ကျိာ်ကလုာ်န့ၣ်ဒီး တဲဝဲဒၣ်ဂ့ၤဂ့ၤလီၤ. အဃိဒီး သုကဘၣ်ဃုသ့ၣ်ညါဒီး ကျိာ်ကလုာ်န့ၣ်ဒီး အဝဲ ပာ်လီၤဝဲဒၣ်တၢ်ဂ့ၢ်တၢ်ကျိၤတဖၣ်န့ၣ်ဒီး ရှဲဒိၣ်မး ကဆှီဒိၣ်မး ဘၣ်ထွဲဘၣ်ဃးလိာ်အသး ဒီးအဝဲဒၣ် DW News လၢ ပကတဲသကိးတဟါညါန့ၣ်လီၤ. အဃိန့ၣ်ဒီး မုၢ်ကိၢ်လၢပတဲကီၢ်ပယီၤန့ၣ် ကီၢ်ပယီၤ အခိၣ်အဃၢၤထံကီၢ်သ့ၣ်တဖၣ်န့ၣ် ထံၣ်တမှံလံ, တၢ်ဂီၤန့ၣ်မၤသးဒ်လဲၣ်လဲၣ်. နာ်က့ဒီးဖဲလၢကီၢ်ပယီၤ လၢအဘူးဝဲဒၣ်ဒီး Bangladesh လၢဖဲန့ၣ် ဆၢဖဲန့ၣ်န့ၣ် ပထံၣ်ကချ့ၣ်, ကချ့ၣ်အဖီလာ်ဖဲန့ၣ်တကဲဒီးအိၣ်ဝဲ Rakhine, လၢ Rakhine အဖီလာ်ဟဲက့ၤလီၤဖဲ က့ၤလီၤလၢပှၤကညီ ပျိာ်မဲာ်ခံဖဲန့ၣ်ဒီး ပထံၣ်တလၢၤ, မ့ၢ်ဧါ, တလၢၤဘျီန့ၣ်ကီၢ်သူလ့ၤ, ကီၢ်သူလ့ၤဘျီန့ၣ်ကရံၣ်နံၤ, ကရံၣ်နံၤဘျီန့ၣ်ယိၤဒိၣ်, ယိၤဒိၣ်ဘျီန့ၣ်ကချ့ၣ်, ကချ့ၣ်ကီၢ်န့ၣ်အိၣ်လၢ တၢ်ခိၣ်ထီၣ်အိၣ်တၢၢ် လၢ ဘူးလိာ်သးတရူးကီၢ် ယိၤဒိၣ် ခီနီပကထံၣ်တမှံတၢ်ဂီၤဝဲအံၤန့ၣ်န့ၣ် အဝဲကီၢ်ပယီၤလၢ ပာ် draw လီၤဝဲ ပှၤတဂၤလၢ draw လီၤပာ်တ့ၢ်တၢ်န့ၣ် draw ဝဲဒ်န့ၣ်ဧါ မ့ၢ်ပတသ့ၣ်ညါဘၣ်. မ့ၢ်ပယီၤ ပယီၤဆီတလဲက့ၤ နာ်က့ဒီး ပသ့ၣ်ညါလၢကလုာ်ဒူၣ်ဖိလၢအိၣ်တၢ်လီၢ် မုၢ်ကလၢပတဲကျါန့ၣ်လီၤတံၢ်လီၤ. နမ့ၢ်လဲၤဖဲဒီး နကထံၣ်ဝဲဒၣ်ကချ့ၣ် ရခၢၣ် လီၤဖဲန့ၣ်ဒီးမိၢ် ကညီ အဝဲဒၣ်ကရ့ၣ်နံၤ ဝံၤဘျီန့ၣ်ဒီး က့ၤထီၣ်ဝဲဒၣ်လၢ မတၤလီၤ ယိၤဒိၣ် လၢကချ့ၣ်ကီၢ်မ့ၢ်ဧါ. အဃိန့ၣ်ဒီး တနံၤညါန့ၣ်ဒီး တၢ်အိၣ်သးလၢအဘၣ်ဂံာ်ဂုာ်အသးလၢတၢ်ကီၢ်တဘ့ၣ်အပူၤန့ၣ်ဟီန့ၣ်ဒီး ခဲန့ၣ် ပတတဲလၢၤဘၣ်, ပကတဲဝဲဒၣ်ဘၣ်ဃးဒီး ကီၢ်သူလ့ၤ တၢ်ဂ့ၢ် အတၢ်ပိာ်ထွဲဒီးလိာ်သးန့ၣ်လီၤ. တဲန့ၣ်ဒီး ဒ်သိးပတဲတ့ၢ်တလီၢ်လီၢ်တလီၢ်လီၢ်လီၤ. KNU န့ၣ်ဒီး တၢ်ပာ်လီၤအသးလၢ ကဒုးန့ၢ်ဝဲဒၣ်ကီၢ်သူလ့ၤ ကီၢ်သူလ့ၤကအိၣ်ဖျါထီၣ်ထံကီၢ်န့ၣ်ဒီး ခဲအံၤန့ၣ် လၢဟီၣ်ခိၣ်အမဲာ်ညါမ့ၢ်ဂ့ၤ, လၢယၤယမဲာ်ချံမ့ၢ်ဂ့ၤ, ထံဖိကီၢ်ဖိအမဲာ်ချံမ့ၢ်ဂ့ၤ ဖျါထီၣ်ဝဲဒၣ်. မ့မ့ၢ်လၢဆၣ်ဂ့ၤဒိၣ်ထံအစိၤဃီန့ၣ် ပဆိကမိၣ်သးလၢ တယံာ်လၢၤဘၣ်ကီၢ်သူလ့ၤကန့ၢ် ပဆိကမိၣ်လၢပှၤဒုးထံဒုးကီၢ် တုၤလၢပဒိၣ်ထီၣ်ဘျီန့ၣ်ဒီး ပသးပှၢ်ထီၣ်ဘျီန့ၣ်ဒီး တၢ်သးဝံၣ်ယုာ်န့ၣ် ဖးယံာ်တၢ် အလီၢ်ခၢၣ် ပှၤတဒုးန့ၢ်ထံဒုးန့ၢ် တမ့ၢ်ပှၤတၢ် KNU တမ့ၢ်ပာ်လီၤသးကဒုးန့ၢ်ထံဒုးန့ၢ်ကီၢ်ဒီး အဃိန့ၣ်ဒီး တနံၤပဟဲက့ၤအဲၣ်ဒိးဟ့ၣ် နၢ်ဟူဝဲဒၣ်ကမျၢၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ် တၢ်လၢယတဲတ့ၢ်အီၤလၢအပူၤကွံာ် ဒီးတၢ်အိၣ်သးတနီၤနီၤလၢပဘၣ်မၤဒ်လဲၣ်, သုးကဘီၣ်ဂ့ၤဒ်လဲၣ်, ကဘၣ်ကဲထီၣ်ဂ့ၤဒ်လဲၣ်, ပကဘၣ်လဲၤတီၣ်ထီၣ်ဒ်လဲၣ်, ပှၤကဘျီဘၣ်ဒ်လဲၣ်, ဒီးပှၤတနီၤတဲဝဲဒၣ်န့ၣ်ဒီး ခီဖျိယတဲတၢ်န့ၣ် ဆိတလၢတဘၣ်, ပှၤတနီၤထံၣ်ဝဲဒ်န့ၣ်, ခီဖျိဒီးအဝဲန့ၣ်ကဲဝဲဒၣ်တၢ် secret တခါ တၢ်လၢပှၤမၤဘံၣ်မၤဘၢအခိၣ်နၢ်ရဲၣ်ကျဲၤခူသူၣ်တခါ, နာ်က့ဒီးတၢ်လၢယတဲအီၤသ့ၣ်တဖၣ်န့ၣ်ဒုး အခီပညီန့ၣ်ဒီး ပှၤသ့ၣ်ညါဝဲလၢကၠီလံ, ပှၤလၢပကတီၣ်ထီၣ်မ့ၢ် ပှၤလၢအကထီဒါပှၤန့ၣ် ပှၤတီၣ်ထီၣ်လၢကၠီလံ, ဒီးပှၤလၢအကဘျီဝဲန့ၣ် ပသ့ၣ်ညါပဘၣ်လဲၤတရံးယါလဲၣ် တၢ်လၢယတဲအီၤသ့ၣ်တဖၣ်န့ၣ်လံ, နာ်က့ဒီးတၢ်လၢယတတဲဒံးအီၤဘၣ်, ယတတဲဒံးအီၤဘၣ်, ဒီး ယတဲဒံးအီၤဘၣ်န့ၣ်ဒီး အဝဲဒၣ် အလီၤပျံၤကတၢၢ်လၢပပှၤကီၢ်သူလ့ၤဖိဂီၢ်လၢပမ့ၢ်တီၣ်ထီၣ်ဝဲန့ၣ်ဒီး ပှၤကဘျီပှၤ, ဒီးလၢပတရံးအီၤတသ့ဒံးဘၣ်မ့ၢ် ပထံၣ်လၢပပှၤကညီန့ၣ်ဒီး တအိၣ် ready ဒံးဘၣ်, ဒီးတၢ်ဝဲန့ၣ်ဒီးခဲအံၤ ပ research အီၤတန့ၢ်လီၤတံၢ်လီၤဆဲးဒံးဘၣ်. အဃိန့ၣ်ဒီး တၢ်တခါန့ၣ် ယတတဲဒံးဘၣ်, ဒီးပတဲတဘူးဒံးဘၣ်. ဘၣ်မနုၤလဲၣ် တၢ်ဝဲန့ၣ်ကဲဝဲတၢ်လီၤပျံၤဒိၣ်မး ပှၤမ့ၢ်ဘျီပှၤန့ၣ်ဒီး လၢပဂီၢ်န့ၣ်ကကဲတၢ်ကီတၢ်ခဲ, အဃိန့ၣ်ဒီး တၢ်ခူသူၣ်ဖးဒိၣ်ဂၤန့ၣ် ပတတဲဒံးဘၣ်, တဲတသ့ဘၣ်. မ့မ့ၢ်လၢပတဲတ့ၢ်တစဲးဖိမှဲဖိလၢန့ၣ် ဒ်မ့ၢ်ဒၣ် တၢ်ဖိဒံဖိသၣ်တၢ်မၤလီၤ. အဃိန့ၣ်ဒီး တလိၣ်ဘၣ်ကိၢ်ဘၣ်ဂီၤလၢပတဲဖျါထီၣ် ဘၣ်မၤဒ်လဲၣ်အီၣ်ဒ်လဲၣ်န့ၣ်ဒီး တလိၣ်ဘၣ်ကိၢ်ဘၣ်ဂီၤဘၣ် ကမျၢၢ်သ့ၣ်, ထံဖိကီၢ်ဖိသ့ၣ်. ဖဲဖဲန့ၣ်ဒီး ပကထံၣ်ဘၣ်ဝဲဒၣ်လၢ ပကတဲတ့ၢ်မးလၢ 2013, 14, 16, 18 ဃီလၢဘၣ်န့ၣ် တုၤလၢခဲခဲအံၤန့ၣ်န့ၣ် ပကထံၣ်လၢကီၢ်ပယီၤတၢ်အိၣ်သး 2015 တၢ်ဘၣ်ဘံၣ်ဂံၢ်ဂုာ် စးလၢ 2012 လၢပှၤပှၤကညီ KNU စးထီၣ်ရဲၣ်ကျဲၤဝဲဒၣ် မံၤလၢပကိးဒၣ် NCA တဘ့ၣ်န့ၣ်ဒီး ပကွၢ်လၢတၢ်ဘၣ်ဂံၢ်ဂုာ်န့ၣ်ဒီး ဟဲအါထီၣ်ဝဲဒၣ်ပပှၤကညီကျါလီၤ. ဘၣ်ဂံၢ်ဂုာ်ထီၣ်ဝဲဒၣ် ဘၣ်ဂံၢ်ဂုာ်ထီၣ်ဝဲဒၣ် နာ်သက့န့ၣ်ဒီး တၢ်ဘၣ်ဂံၢ်ဂုာ်အမိၢ်လံၤမိၢ်ပှၢ်ဝဲန့ၣ်ဒီး တၢ်ဃ့ၣ်လီၤတန့ၢ်ဘၣ်, ဒီးတၢ်တသ့ၣ်ညါဃ့ၣ်လီၤအီၤက့ၤဘၣ်. မ့တမ့ၢ်လၢတၢ်တဃ့ၣ်လီၤဘၣ်အဖီခိၣ်န့ၣ် အိၣ်ဒီးလၢတၢ်ပာ်ဒ့ၣ်ပာ်ကမၣ်လိာ်သးမ့ၢ်ဂ့ၤ, တၢ်ဃုလိာ်သးတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, အဝဲန့ၣ်အိၣ်ထီၣ်ဝဲဒၣ် ဒီးတုၤဒၣ်လဲာ်လၢတၢ် ခီဖျိဒီး KNU န့ၣ်ဒီး အက့အါထီၣ်ဝဲဒၣ်အိၣ်တနီၤ, ဒီးပှၤတနီၤထုးဖးကွံာ်အသး, ထုးဖးသးန့ၣ် တမ့ၢ်လၢသးဟ့ဝဲဒၣ် KNU ဘၣ်, မၤသကိးတသ့ဒံးဘၣ် အိၣ်ဘၣ်စၢၤဖဲအံၤ, KNU တၢ်ရဲၣ်တၢ်ကျဲၤမ့ၢ်ဘၣ်လီၢ်ဘၣ်စးခဲလၢာ်ခဲဆ့န့ၣ်ဒီး က့သ့ၣ်တဖၣ်န့ၣ်ဒီး ကဟဲက့ၤအိၣ်ဒီးတၢ်တမံၤဃီလီၤ. အဝဲန့ၣ်န့ၣ် ဒီး KNU န့ၣ် ကဘၣ်ပာ်အသးလဲၢ်လဲၢ် ပာ်အသးထီထီ, ခဲအံၤခီဖျိအဝဲဒၣ်ဒိၣ်စိဒိၣ်ကမီၤ, ဒီးပှၤဂီၢ်မုၢ်သုးမုၢ်သံၣ်ဘိ KNLA ဒီး KNDO အိၣ်ဒံးလၢဖီလာ်အဃိန့ၣ်ဒီး အဝဲဒၣ် KNU န့ၣ်ဒီး ကဘၣ်ဆီတလဲ မ့ၢ်တဆီတလဲအသးန့ၣ်ဒီး တၢ်ကီတၢ်ခဲလၢကပိာ်ထွဲလီၤခံဒီး KNLA KNDO န့ၣ်ဒ်လဲၣ်. အဃိဒီးပကတဲသကိးတၢ်ဂ့ၢ်ဝဲအံၤ ဖဲလဲၣ်န့ၣ် နကထံၣ်ဘၣ်န့ၣ်လီၤ. 2014, 15 န့ၣ်ဒီး ခီဖျိဖဲန့ၣ်ဒီး တၢ်လီၢ်လၢပကိးလၢယိၤဒိၣ်ကီၢ်စဲၣ်ဖဲန့ၣ် ယိၤဒိၣ်ဒီး တၢ်လီၢ်ဖဲန့ၣ်ဒီး ပကထံၣ်ဘၣ်ဒၣ်လၢတၢ်လီၢ်ဝဲဒၣ်တီလၢပကိးဒၣ်လၢ လီကဲး, လီကဲးတၢ်လီၢ်န့ၣ်ဒီး မ့ၢ်တၢ်လီၢ်လၢမ့ၢ်ဟူသၣ်ဖျါဒီးမ့ၢ်ဝ့ၢ်ဖးဒိၣ်တဖျၢၣ် လၢပကိးဝဲဒၣ်လၢ မုၢ်ကျိၤဝဲၤကွာ်လၢအတကဆှီဘၣ်မ့ၢ်ဂ့ၤ, မုၢ်ကျိၤဝဲၤကွာ်လၢအတကဆှီဘၣ်, ပတဲသ့လီၤ. Casino မ့ၢ်ဂ့ၤ, တၢ်မၤကၤပိာ်မုၣ်ပိာ်မၢၤမ့ၢ်တၢ်, တၢ် scammer မ့ၢ်ဂ့ၤ, ဒီးအဝဲသ့ၣ် ဝ့ၢ်တဝ့ၢ်န့ၣ်ဒီး ပှၤဟဲနုာ်လီၤအါအါဂီၢ်ဂီၢ်လီၤ. ပှၤထံဂုၤကီၢ်ဂၤဟဲနုာ်လီၤ လၢပှၤလၢအမၤတၢ်တကဆှဲကဆှီသ့ၣ်တဖၣ် ဒီးဖဲန့ၣ်ဒီးပထံၣ်ဘၣ်လၢ လီကဲးန့ၣ်ဒီး ခီဖျိလၢဖဲန့ၣ်ဒီး ပကထံၣ်ဘၣ်ဝဲဒၣ် နမ့ၢ်ဖးတၢ်ကစီၣ် သုး ပယီၤသုးအိၣ် BGF ဝဲဒၣ်လၢ ပယီၤသုးခိၣ်ကီၢ် အဝဲဒၣ်လၢဘၣ်ဃးဝဲဒၣ်လၢယိၤဒိၣ်မ့ၢ်ဂ့ၤ ကချ့ၣ်မ့ၢ်ဂ့ၤ, ပှၤသုးသ့ၣ်တဖၣ်န့ၣ်ဒီး ပယီၤလၢအဒိၣ်ထီၣ်ဝဲဒၣ် border guard ဖဲန့ၣ်အိၣ်တခါ, အဝဲသ့ၣ်ကရၢဃာ်ဝဲဒၣ် ကရၢဃာ်ဝဲဒၣ် ဝ့ၢ်ဝဲအံၤ ဒ်သိးလၢပှၤဟဲမၤအီၣ်မၤအီတၢ်, ဟဲမၤဆါအီၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, scammer မ့ၢ်ဂ့ၤ ဟဲဆီလီၤဝဲဒၣ်ဝ့ၢ်ဖဲန့ၣ် အဃိန့ၣ်ဒီး ဝ့ၢ်ဝဲန့ၣ်ဒီးမ့ၢ်တဲဝ့ၢ်ဖးဒိၣ်လီၤ. နမ့ၢ်ဆီၣ်လၢ Google နမ့ၢ် research နမ့ၢ် search ကွၢ်န့ၣ် နကထံၣ်ဘၣ် ဝ့ၢ်ဖးဒိၣ်, အဝဲန့ၣ် ဘၣ်လၢတၢ်ပၢဘၣ်အီၤလၢ ယိၤဒိၣ်မ့ၢ်ဂ့ၤ, ပှၤလၢအမၤသကိးတၢ်သ့ၣ်တဖၣ်န့ၣ် အဃိန့ၣ်ဒီး ဖဲ 2017, 18 ဖဲန့ၣ်န့ၣ် နကထံၣ်ဘၣ်လီၤ. ဝ့ၢ်နမံၤဟူသၣ်ဖျါထီၣ် 18, 19, 20, မ့ၢ်တဲတၢ်ကတိၤလၢအပူၤကွံာ် လၢစှၤနံၣ်စှၤလါဝဲန့ၣ်ဒီး နကနၢ်ဟူဘၣ်တၢ်ကစီၣ် လၢယိၤကီၢ်မ့ၢ်ဂ့ၤ, လၢယိၤတၢ်ကစီၣ်မ့ၢ်ဂ့ၤ, လၢအ့ၣ်ယၣ်ဝ့ၤဒံမ့ၢ်ဂ့ၤ, သးယၣ်ဝ့ၤဒံမ့ၢ်ဂ့ၤ တၢ်ကစီၣ်န့ၣ်ဒီးနကထံၣ်ဘၣ်, လၢ India News မ့ၢ်ဂ့ၤ နကထံၣ်ဘၣ် တရူးသ့ၣ်တဖၣ်န့ၣ် ဖဲ 2018 န့ၣ်န့ၣ်, မ့ၢ် 19, 20, ဖဲန့ၣ်ဒီးတရူးန့ၣ်ဒီး အဝဲသ့ၣ်ဃ့ထီၣ်ဝဲဒ် သ့ၣ်ညါတၢ်ဂ့ၢ်တၢ်ကျိၤနၢ်ဟူထီၣ်လံ, ဒီး scammer ဒီးအဝဲဒၣ်ထံကီၢ်ဂၤန့ၣ်ဒီး pressure အဝဲသ့ၣ် လၢကဘၣ်နုာ်လီၤ ဃုသမံသမိးဝဲဒၣ်တၢ်ဝဲအံၤ ကဘၣ်မၤဖျါထီၣ်ဝဲဒၣ် ပှၤလၢအမၤတၢ်သ့ၣ်တဖၣ်န့ၣ်မတၤလဲၣ်. ဘၣ်မနုၤလဲၣ် နမ့ၢ်ကွၢ်က့ၤလၢတၢ်ကစီၣ်အပူၤန့ၣ်ဒီး မုၢ်ကယတဲကိၣ်လီၤ လၢ data ပူၤန့ၣ် ပှၤတဲဝဲက့ၤ, ဒီးထံကီၢ်ဂၤတဘျုးဘ့ၣ် လၢတဲဝဲဒၣ်ဘၣ်ဃးဒီးပှၤဟဲမၤကၢ်ဝဲဒၣ်ပိာ်မုၣ်ပိာ်မၢၤမ့ၢ်ဂ့ၤ ပှၤဆါအီၣ်ဝဲဒၣ် ပှၤဟဲမၤတၢ် casino လၢတကဆှဲကဆှီဘၣ်, casino ဒီးအရ့တဒိၣ်ဘၣ်, ထံကီၢ်ကိးဘ့ၣ်ဒဲးအိၣ်ဒီး casino ဘၣ်ဆၣ်ဒီး casino န့ၣ်ဒီး မ့ၢ်တၢ်တခါလၢထံဖိကီၢ်ဖိမ့ၢ်ပှၤလၢ retirement သ့ၣ်တဖၣ်မ့ၢ်ဒီး တၢ်ခဲလၢာ်ခဲဆ့မ့ၢ်ဒၣ်ပဒိၣ်တၢ်ဟဲနုာ်ပဒိၣ်တၢ်ဖံးတၢ်မၤတခါလီၤ စ့ၢ်ကီး. အဃိန့ၣ်ဒီး အဃိန့ၣ်န့ၣ် ဖဲန့ၣ်ဒီးပကထံၣ်ဘၣ်လၢ လီကဲဝဲန့ၣ်န့ၣ် တုၤဒၣ်လဲာ်လၢပယီၤန့ၣ်ဒီးဆီလီၤဝဲဒၣ်သုးမုၢ်သံၣ်ဘိ ဒီး ပှၤလၢအမၤသကိးတၢ်အီၣ်သကိးအီသကိးသ့ၣ်တဖၣ်န့ၣ်ဒီး ဟံးဝဲဒၣ်တၢ်ဘံၣ်တၢ်ဘၢ တုၤလၢပှၤဟဲနုာ်လီၤတန့ၢ်ဘၣ်. ပှၤကဟဲနုာ်လီၤ ထံကီၢ်ဟဲနုာ်လီၤ Japan သ့ၣ်ကဟဲနုာ်လီၤဟံးတၢ်ကစီၣ်တန့ၢ်ဘၣ်. တရူးဒၣ်လဲာ်ဟံးလီၤတၢ်ကစီၣ်တန့ၢ်ဘၣ်. နမ့ၢ်ထံၣ်ဘၣ်လၢအပူၤကွံာ် နကဖးတၢ်ကစီၣ် နကနၢ်ဟူဘၣ်. အဝဲသ့ၣ်တၢ်မၤသံကွံာ်အီၤ ပျၢ်လၢပှၤဟဲနုာ်လီၤတဘူၣ်ဘၣ်. နာ်က့ဒီးလၢခံကတၢၢ်န့ၣ်ဒီး ပမ့ၢ်တဲတၢ်ကတိၤလၢာ်န့ၣ်ဒီး လၢခံန့ၣ်တရူးန့ၣ်ဒီး ဃ့ထီၣ်ဝဲလၢကီၢ်ပယီၤပဒိၣ် ကီၢ်ပယီၤပဒိၣ် တၢ်လၢကီၢ်ပယီၤပဒိၣ်စံးတၢ်န့ၣ်ဒီး ဖဲန့ၣ်တၢ်ဘၣ်ထွဲဘၣ်ဃးဒီး KNU န့ၣ် ပသ့ၣ်ညါလံ. ဘၣ်မနုၤလဲၣ် KNU န့ၣ် အဝဲဟးထီၣ်ဝဲဒၣ်လၢ ကရၢလၢ အတဖိးသဲစးအပူၤလံ. အဃိန့ၣ်ဒီး တၢ်လၢယတဲဟီန့ၣ်ဒီး ဟဲက့ၤလီၤကဘၣ်ဒိဝဲဒၣ် KNU ဒ်လဲၣ်န့ၣ်ဒီး ပဘၣ်ကွၢ်တၢ်အိၣ်သး, တမ့ၢ်လၢအဘၣ်ဒိလဲၤလူၤသံဒ်တမ့ၢ်က့ၤဘၣ်. နာ်က့ဒီး အဝဲမ့ၢ်တၢ်လၢကဘၣ်ကတီၤဆိပသးဒ်သိးယတဲတ့ၢ်န့ၣ်လီၤ. တကဲထီၣ်သးခဲအံၤဘၣ်, ကဲထီၣ်သးခဲမုၢ်ဆ့ၣ်သ့. အဃိန့ၣ်ဒီး ခဲခဲအံၤဒီး တရူးန့ၣ်ဒီးဃ့ဝဲဒၣ်ပယီၤ, ပယီၤန့ၣ်ဒီးတဲဝဲဒၣ်လၢ တၢ်သ့ၣ်တဖၣ်တဘၣ်ဃးဒီးပှၤဘၣ်, ဘၣ်ဃးဒီးပှၤလၢအိၣ်ဖဲန့ၣ်သ့ၣ်, ပှၤလၢအိၣ်လၢလီကဲ BGF တဖၣ်န့ၣ်လီၤ. Border guard ဖဲန့ၣ်သ့ၣ်တဖၣ် လၢခံဒီးအဝဲသ့ၣ်ကလဲၤနုာ်လီၤနုာ်လီၤတန့ၢ်ဘၣ်, လၢခံအမ့ၢ်တဲဒီးအဝဲသ့ၣ် တရူးမ့ၢ်ဂ့ၤ, ယိၤဒိၣ်လၢသုးလၢ ယိၤဒိၣ်အသုးမ့ၢ်ဂ့ၤ, ကချ့ၣ်အသုးမ့ၢ်ဂ့ၤ, အဝဲသ့ၣ်တဖၣ် ပာ်ဖှိၣ်ဒီးလိာ်သး မ့ၢ်တဲန့ၣ်လီၤ နုာ်လီၤသံဝဲဒၣ်လီကဲအဝ့ၢ်န့ၣ်လီၤ. သံဝဲဒၣ်န့ၣ်န့ၣ်လီၤ. သံဝဲဒၣ်န့ၣ်န့ၣ်ဒီး တၢ်ဖီၣ်န့ၢ်ဝဲဒၣ်တၢ်လၢအဟူထီၣ်သါလီၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဒ်သိးပိာ်မုၣ်ပိာ်မၢၤလၢမၤကမၣ် ပှၤဆါ scammer သ့ၣ်တဖၣ်န့ၣ်ဒီး ပှၤဖီၣ်န့ၢ်အီၤအါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီး ဖဲဒီးဝ့ၢ်ဝဲန့ၣ် ခီဖျိလၢတၢ်လီၢ်ဖဲတတီၤန့ၣ် အဝဲဘၣ်ဃးဝဲဒၣ်ဒီး တရူးအဃိန့ၣ်ဒီး တၢ်လၢတၢ်သ့ၣ်တဖၣ်အံၤ အဝဲဒၣ်ကဲဝဲဒၣ်တၢ်မၤကမၣ်ဒၣ် international criminal နီၤ, အဝဲဒၣ် crime လၢ ဟီၣ်ခိၣ်ဒီဖျၢၣ်တၢ်ပာ်ပနီၣ် တမ့ၢ်ထဲတၢ်လီၢ်တတီၤတတီၤဘၣ် တၢ်မၤဒ်သ့ၣ်တဖၣ်န့ၣ်နီၤ. အဃိန့ၣ်ဒီး မ့ၢ်တဲဒီးဝ့ၢ်ဝဲန့ၣ်ဒီး ဘၣ်တၢ်ရှဲကွံာ်အီၤဒီး ခဲခဲဒ်လီၤစၢ်လီၤယဲလံ. ဒီးနကထီၣ်ဘၣ်လၢ 2022, 21, 22, 23 ဝ့ၢ်လၢဟဲမံဟူထီၣ်ဝဲဒၣ်ဒ်တဖျၢၣ်န့ၣ်ဒီး အိၣ်ဝဲဒၣ်လၢပပှၤကညီတၢ်လီၢ်န့ၣ်လီၤ. ပကိးလၢရွှေကုက္ကိုန့ၣ်လီၤ. အဃိဒီးပှၤလၢအိၣ်ဖဲသ့ၣ်တဖၣ်န့ၣ်ဒီး ပှၤတသ့ၣ်တဖၣ်အံၤန့ၣ် အသွံၣ်တကတၢၢ်ဒံးဘၣ်, ပဖီၣ်န့ၢ်အခိၣ်အနၢ်ဒိၣ်ဖးဒိၣ်သ့ၣ်တဖၣ်န့ၣ်ဒီး ဆဲးမၤတၢ်လီၤ. အဃိန့ၣ်ဒီး ပကဆိကမိၣ်သကိးအီၤမ့ၢ်ထံ, အဃိန့ၣ်ဒီးပှၤသ့ၣ်တဖၣ်အံၤန့ၣ်န့ၣ် ပှၤလၢအမၤတၢ်သ့ၣ်တဖၣ်န့ၣ်န့ၣ် ဘၣ်ဃးဒီးဟီၣ်ခိၣ်ဒီဖျၢၣ်အကွီၢ်မ့ၢ်, အဃိဒီးပအဲၣ်ဒိးလၢပပှၤကညီဝဲန့ၣ်န့ၣ် သုတဘၣ်အၢဘၣ်သီတဂ့ၤအဂီၢ်န့ၣ်ဒီး ပတဲတ့ၢ်တလီၢ်လီၢ်လီၤ. လၢညါယတဲ BGF တဘျီခံဘျီသၢဘျီညါ ပှၤတနီၤ comment တကဲဝဲဘၣ်အဃိဒီး ယတဲလၢကတၢၢ်တဘျီလီၤ. နာ်က့န့ၣ်ဒီး တၢ်ဂ့ၢ်ဝဲဘၣ်ထွဲလိာ်သးဒီး ပူၤဆံသူၣ် ပမုၢ်ဆံသူၣ်အဃိန့ၣ်ဒီး ပကဲပှၤကညီလီၤ တချုးပမုၢ်လီၤနုာ်ခါန့ၣ်ဒီး ပတဲလိာ်ပသး ပဟ့ၣ်ကွံာ်ဖးလိာ်သးလီၤ. အဃိဒီးဘၣ်မနုၤလၢတၢ်ဝဲအံၤဒီး ကဘၣ်ဒိဒ်လဲၣ်န့ၣ်ဒီး ကဘၣ်ဒိစ့ၢ်ကီး ပှၤလၢအမၤဘၣ်အၢအသးဒီး BGF ဒ်လဲၣ်. မ့ၢ်ပှၤတနီၤနီၤတဲဒီး ပဘၣ်အိၣ်ဃူအိၣ်ဖိးလီၤ. ဒ်သိးယတဲတ့ၢ်လီၤ တၢ်အိၣ်ဃူအိၣ်ဖိးန့ၣ်ဒီး ကဘၣ်အိၣ်ဝဲဒၣ်လၢအကဆှီဒီးဘၣ်ကျိၤကျဲဘၣ်ကပီၤန့ၣ်လီၤ. ဃ့ၢ်ညါသံကုညါသု နလဲၤစၢၤဖှိၣ်န့ၣ်တဂ့ၤဘၣ်. တၢ်န့ၣ်ယတဲလၢနမ့ၢ်ကနၣ်ယတၢ်ကစီၣ်န့ၣ်အိၣ်. အဃိန့ၣ် ဘၣ်မနုၤယတဲဒ်န့ၣ်လဲၣ်န့ၣ်ဒီး ခဲပကကွၢ်က့ၤဒီးဖဲတပတီၢ်လီၤန့ၣ်လီၤ. မ့ၢ်ကလၢလၢလီၤကဲန့ၣ်ဒီး ပယီၤအသုးအိၣ် မၤသကိးတၢ်နာ်က့ဒီး တၢ်တပှၢ်တၢၢ်နီၢ်ကီၢ်လၢ တၢ်တပှၢ်တၢၢ်လၢတၢ်ကဲထီၣ်အသးန့ၣ်ဒီး ဖဲတၢ်ဟဲနုာ်လီၤသမံသမိးဒၣ် ပှၤကီၢ်ပယီၤအသုးမ့ၢ်ဂ့ၤ သုးပဒိၣ်မ့ၢ်ဂ့ၤဒီး တၢ်လီၢ်ဝဲန့ၣ်တဘၣ်ဃးဒီးယၤဘၣ်. မ့ၢ်ပှၤသ့ၣ်တဖၣ်န့ၣ်အိၣ်ဒီးတၢ်စိတၢ်ကမီၤ, ပှၤသ့ၣ်တဖၣ်န့ၣ်မၤအီၣ်မၤအီတၢ်လီၤ. အနီၢ်ကီၢ်ပှၤလၢအန့ၢ်ပူၤန့ၢ်လဲမ့ၢ်ကဒီးမ့ၢ်ဒၣ်ပယီၤလီၤ. အဃိန့ၣ်ဒီး အဝဲအံၤ ပယီၤန့ၣ်ဒီး ပဒိၣ်မ့ၢ်ဂ့ၤ ပယီၤသုးမ့ၢ်ဂ့ၤ ကဖဲးလဲဝဲအသးလီၤ. ပှၤလၢအကဲထီၣ်တၢ်ကမၣ်န့ၣ် ပှၤသ့ၣ်တဖၣ်န့ၣ်လီၤ. BGF သ့ၣ်တဖၣ်န့ၣ်လီၤ. ပကိးလၢ ယိၤမူကိးမ့ၢ်ဂ့ၤ ပှၤလၢအမၤသကိးတၢ်ဖဲန့ၣ် အဝဲကဲထီၣ်ဝဲဒၣ် ကီၢ်ပယီၤ border guards, border force ပှၤသ့ၣ်တဖၣ်န့ၣ် အဃိဒီးဘၣ်တၢ်ရှဲကွံာ် အခဲဒၣ်ခဲဒီးဃူဒီးဝဲဒၣ်လံ. ရွှေကုက္ကို ရွှေကုက္ကိုန့ၣ်ဒီး ပနၢ်ဟူဘၣ်အမံၤဒီး ကဲဒၣ် BGF ပှၤကညီ, ပှၤကညီ အဃိန့ၣ်န့ၣ် ခဲကဲန့ၣ် ပနၢ်ဟူဧါလၢတၢ်ကစီၣ်ပူၤန့ၣ်ဒီး ဖဲစှၤနွံစှၤသီအတီၢ်ပူၤန့ၣ်ဒီး လၢ TN တၢ်ကစီၣ်န့ၣ်န့ၣ် TN န့ၣ်တၢ်ကစီၣ်န့ၣ် နကထံၣ်ဘၣ်. ဒီးလၢယတဲသ့ၣ်တဖၣ်ဒီး ယတဟ့ၣ်အ detail ခဲလၢာ်ဘၣ် တၢ်ကစီၣ်သ့ၣ်တဖၣ် TN န့ၣ်တၢ်ကစီၣ်န့ၣ် တဲဝဲဒၣ်လၢခီပညီန့ၣ်ဒီး ခဲခဲအံၤန့ၣ်န့ၣ် လၢ detail န့ၣ် ကတဲစ့ၢ်ကီးဝဲ တဲဝဲဒၣ်လၢဒ်သိး ခဲခဲန့ၣ် ယိၤန့ၣ်ဒီး ကအိးထီၣ်ဝဲဒၣ် ကအိးထီၣ်ဝဲဒၣ် inconsistent တခါမး အခီပညီန့ၣ်ဒီး တၢ်တိစၢၤ အကအိးထီၣ်ဝဲဒၣ် development တခါလီၤမး ခီပညီတၢ်လၢအကမၤဝံၤထီၣ်ပသီထီၣ်မ့ၢ်ဂ့ၤ, တၢ်လၢကတူၢ်လိာ်ဒီးပှၤဘၣ်ကီဘၣ်ခဲမ့ၢ်ဂ့ၤ, တၢ်တိစၢၤမၤစၢၤကအိးထီၣ်ဝဲဒၣ် ကဆီလီၤဝဲဒၣ်လၢ မဲဆီးတၢ်လီၢ်ဖဲန့ၣ် တတီၤတီၤလီၤ ကပိာ်ကပၤဖဲန့ၣ်လီၤ. အဃိန့ၣ်ဒီး အဝဲပှၤထံဂုၤကီၢ်ဂၤမၤတၢ်န့ၣ်န့ၣ် ပတဲဒံးဘၣ်ပလီၢ်သးဘၣ်ပလီၢ်သးနီၤ. အဃိန့ၣ်ဒီး အဝဲအံၤ တၢ်ရဲၣ်တၢ်ကျဲၤဝဲဒီးကမၤဝဲဒၣ် operation တခါခါ ပတသ့ၣ်ညါဒံးဘၣ်. နာ်က့န့ၣ်ဒီး အလီၤတံၢ်လံကမၤတၢ်န့ၣ်န့ၣ် ဒီးတၢ်ဂ့ၢ်ဝဲဒီး ပၢ်သ့ၣ်သ့ၣ် ကလီၤဂာ်ကဘၣ်ထွဲလိာ်အသး ဒ်သိးလၢမုၢ်ကလၢပတဲလၢလီၤကဲတၢ်ဂ့ၢ်ဝဲန့ၣ်လီၤ. မ့ၢ်နရွှေကုက္ကိုန့ၣ်ဒီး ဟီၣ်ခိၣ်ဒီဖျၢၣ်သ့ၣ်ညါဝဲလံ ကဲဝဲဒၣ် BG ဘိၣ်ဆံၣ်သူၣ်အတၢ်လီၢ်, ဒီးပှၤမၤတၢ်ဝဲန့ၣ် ပှၤအီၣ်တၢ်ဝဲန့ၣ် ထီဒါဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၢ် ထီဒါဒီးဟီၣ်ခိၣ်ဒီဖျၢၣ်အကွီၢ်မ့ၢ်အဃိန့ၣ်န့ၣ် ယအဲၣ်ဒိးတဲပလီၢ်ဒ်န့ၣ်လီၤ. ခဲအံၤဒီးပှၤဟဲနုာ်လီၤလံ, ယိၤဒီးကဲဒီးအိၣ်ဒီးကျဲလံ, ကမၤဒ်လဲၣ်ပတသ့ၣ်ညါနာ်က့ဒီး တၢ်ဆၢကတီၢ်ဒ်တသီခံသီ လၢပကခိးကနၣ်ခိးကွၢ် အဃိန့ၣ်ခဲကဲန့ၣ်န့ၣ် လၢဒ်သိးယတဲလၢအခီၣ်ထံးန့ၣ်န့ၣ် မ့ၢ်ကလၢတရူးန့ၣ်ဒီး အဝဲသ့ၣ်နုာ်လီၤန့ၣ် နုာ်လီၤဒ်လီၤ. ဘၣ်မနုၤအဝဲန့ၣ် ဟဲအိၣ်ဝဲဒၣ်လၢတရူးကီၢ်ဆၢအဃိန့ၣ် တရူးန့ၣ်ကဘၣ်ဟံးမူဒါခီဖျိလၢထံဂုၤကီၢ်ဂၤသ့ၣ်တဖၣ် အဝဲဒၣ် pressure အဝဲသ့ၣ်မ့ၢ်ဂ့ၤ, ဘၣ်မနုၤအဝဲဒၣ်ကဘၣ်ရှဲဝဲဒၣ်တၢ်ဝဲအံၤအဃိန့ၣ်ဒီး တရူးန့ၣ်ဒီးရှဲဝဲဒၣ်န့ၣ်လီၤ. ခဲကဲဒီး ယိၤန့ၣ်ဒီးဒ်န့ၣ်စ့ၢ်ကီးသ့စ့ၢ်ကီးန့ၣ်လီၤ. နာ်က့ဒီးတမ့ၢ်ဟးဒြဲပှဲၤပှဲၤဘၣ်, တမ့ၢ်လၢအဘၣ်ခဲလၢာ်ဘၣ်, နာ်က့ဒီး ပကဆိကမိၣ်သကိး ခဲခဲအံၤန့ၣ်န့ၣ် ယိၤကးဒီးတၢ်ရဲၣ်တၢ်ကျဲၤကဲဆီလီၤဝဲဒၣ် တၢ်လီၢ်ဖဲဝ့ၢ်မဲဆီးကပိာ်ကပၤ လၢဘူးဒီးထံဆၢကီၢ်ဆၢဖဲန့ၣ်န့ၣ်လီၤ. အဃိန့ၣ်ဒီး အဝဲဒၣ်တၢ်ရဲၣ်တၢ်ကျဲၤလီၤတံၢ်လၢကဘၣ်မၤတၢ်တခါခါလီၤ. ပမ့ၢ်ကွၢ်က့ၤလၢအဝဲသ့ၣ်ကိးဝဲအမံၤလၢကအိးထီၣ်ဝဲဒ်သိးပှၤဘၣ်ကီဘၣ်ခဲမ့ၢ်ဃ့ၢ်ဒီးကတူၢ်လိာ်ဝဲ ကဟ့ၣ်ဝဲတၢ် ကဒုးအီၣ်ဒုးအီ ကမၤ ကဟုဘံၣ်ကယာ်ဘၢဝဲအဂီၢ် ဒီးအဝဲသ့ၣ်ဘၣ်သ့ၣ်သ့ၣ်မ့ၢ်စ့ၢ်ကီးန့ၣ်လီၤ. နာ်က့နမ့ၢ်ကွၢ်လၢခဲခဲဒ်တမ့ၢ်ဘၣ်. ဘၣ်မနုၤလဲၣ်, ကီၢ်ပယီၤပူၤ ပှၤကညီဒုးလိာ်သးဒီးပယီၤအမတၤဒီး ပှၤစံၣ်အိၣ်လွံၢ်ကယၤယဲၢ်ကယၤတကထိယါန့ၣ်လီၤ. နာ်က့ဒီးအဝဲသ့ၣ်ကတဲာ်ကတီၤတၢ်လီၢ်ဝဲန့ၣ်ဒီး ပှၤလၢအကလးကလးအဂီၢ် ဘၣ်မနုၤတၢ်ရဲၣ်တၢ်ကျဲၤလၢအဝဲသ့ၣ်ရဲၣ်ကျဲၤဝဲဒၣ် မ့မ့ၢ်ဒ်သိးဘၣ်ဖုလၢလီၤကဲန့ၣ်ဒီး ဘၣ်မနုၤထံဖိကီၢ်ဖိသ့ၣ်ဘၣ်ကဘၣ်ကီဘၣ်ခဲကိးဝဲ ဘၣ်မနုၤလဲၣ်, ရွှေကုက္ကိုန့ၣ်ဒီး တၢ်ကနုာ်လီၤခးအီၤ ပတဲသ့န့ၣ်လီၤ. တၢ်ကနုာ်လီၤခးအီၤ ဒ်သိးပနုာ်လီၤခးလီၤကဲန့ၣ်လီၤ. နာ်က့တမ့ၢ် ယတဲလၢအဘၣ်တကယၤပှဲၤပှဲၤဘၣ်. ဝဲန့ၣ်ဒီး ယသရၣ်န့ၣ်ဒီးသိၣ်လိဝဲန့ၣ်ဒီးတဲဝဲဒ်န့ၣ် ဒီးပတဲဒ်န့ၣ်လီၤ. အဃိန့ၣ်ဒီး ပကထံၣ်ဘၣ်လၢ ဖဲဖဲအံၤန့ၣ်ဒီး BGF လၢရွှေကုက္ကိုန့ၣ် ပှၤကညီ, ပှၤကညီ လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ် အဝဲကဲပှၤဘၣ်အၢဘၣ်သီလံ. အနာ်က့အကဲပှၤကညီ ယၤန့ၣ် ယကဲပှၤကညီအဃိန့ၣ်ဒီး ဒ်သိးတၢ်သ့ၣ်တဖၣ်အံၤန့ၣ် သုတဘၣ်ဒိဘၣ်ထံးလိာ်ပသးတဂ့ၤ. တၢ်မ့ၢ်ဘၣ်နာ် BGF န့ၣ် အဘၣ်နာ်ပှၤလီၤ. တၢ်မ့ၢ်ဘၣ်နာ် ဗိုလ်မှူးချစ်သူ န့ၣ် အဘၣ်နာ်ပှၤကညီလီၤ. အဝဲန့ၣ်ပပာ်ပသးပတီၢ်ထဲန့ၣ်ညါ, ပမ့ၢ်တပာ်ပသးထဲန့ၣ်ဘၣ်န့ၣ် မၤဒၣ်ဝဲကူးဒၣ်ဝဲ, ဒ်အဖှံဒၣ်သိးကကူးဘၣ် ပတဲကန့ၣ်သ့လီၤ. မၤဆါနာ်က့ပတအဲၣ်ဒိးထံၣ်ဒၣ်ဝဲန့ၣ်ဘၣ်အဃိန့ၣ်ဒီး ခဲခဲအံၤန့ၣ်ဒီး ပထံၣ်ဘၣ်လံ, တနီၤနီၤဒီးအဝဲသ့ၣ် ပှၤကညီနီၤ ပှၤဂဲၤလိာ်ကွဲနီၤ ဘၣ်မနုၤတၢ်ဂ့ၢ်ဝဲန့ၣ် ကဖျါ ဗိုလ်မှူးချစ်သူ န့ၣ် ထုးဖးအသးလံ, ခီဖျိလၢတဘၣ်ဃးဒီးတအီၣ်လၢပယီၤလါလဲအဃိဒီး ပှၤကညီန့ၣ်ကလဲၤနုာ်လီၤ ကတိၤစၢၤမၤစၢၤ မ့ၢ်ကကဲထီၣ်ဘၣ်ဖုး အဝဲဒၣ် ခီဖျိကဖျါဝဲဒၣ်လၢ တၢ်ဂ့ၢ်တၢ်ကျိၤမ့မ့ၢ်ဒ်သိးလၢလီၤကဲမုၢ်ကန့ၣ်ဒီး ပယီၤအတၢ်ကမၣ်န့ၣ်ကပျီ, ပှၤလၢအကဘၣ်ဒိန့ၣ်မ့ၢ်ဒၣ်ပပှၤကညီဖိန့ၣ်လီၤ. အဝဲသ့ၣ်တအီၣ်ပလါလဲလၢၤဘၣ်, တဟံးပကျိၤဘၣ်ဃး အဝဲသ့ၣ်တဖၣ် တၢ်လီၢ်တၢ်ကျဲန့ၣ်ဘၣ်ဃးဒီးအဝဲ အဝဲသ့ၣ်မၤဝဲအီၣ်ဝဲ ရှဲဟီ, ပှၤလၢအကဘၣ်ကီဘၣ်ခဲန့ၣ်မ့ၢ်ဒၣ်ပှၤကညီဖိလီၤ. တဘၣ်ပာ်ဒိၣ်နသးလၢနတၢ်စုကဝဲၤတဂ့ၤ. အဃိဒီးတၢ်ဝဲအံၤမၤဃးဝဲဒၣ်ဒီးဟီၣ်ခိၣ်ကွီၢ်မဲာ်အဃိန့ၣ်ဒီး ပမၤတၢ်တမ့ၢ်ထဲပှၤတဖုဧိၤဘၣ်. အဃိဒီးသုကဘၣ်သ့ၣ်ညါသုသးဒ်န့ၣ် အဃိန့ၣ်ဒီး BGF ဘၣ်ပလီၢ်သး, တၢ်ဂ့ၢ်ဝဲမ့မ့ၢ်တပှၤတၢၢ် မ့ၢ်ကဲထီၣ်တပှၤတၢၢ်န့ၣ်ဒီး ပှၤလၢအကဘၣ်ကီဘၣ်ခဲန့ၣ်ပှၤကညီဖိ, ဒီးတၢ်ကရၢကရိလၢပကိးလၢ KNU ဝဲန့ၣ်န့ၣ် ဘၣ်မနုၤလဲၣ် KNU ခိၣ်နၢ်ခဲလၢာ်ကကဲန့ၣ်အိၣ်ဝဲဒၣ်ဝ့ၢ်မဲဆီးန့ၣ်လီၤ. KNU အခိၣ်အနၢ်ခဲလၢာ်ကကဲန့ၣ်အိၣ်ဝဲဒၣ်လၢဝ့ၢ်မဲဆီး, ပတဲသ့န့ၣ်လီၤ. ခိၣ်နၢ်ဒိၣ်ထီသ့ၣ် အရူဒၣ်လဲာ်အိၣ်လၢမဲဆီးန့ၣ် ဘၣ်စွဲဝဲတနံၤတပူၤတနၤတပူၤ အဃိဒီး သးလၢအကသူၣ်ထီၣ်ကီၢ်သူလ့ၤဒီး ကဒိၣ်ထီၣ်ကီၢ်သူလ့ၤပဒိၣ်ပပှၢ်ဒီးရူတ့ပီၢ်မဲာ်ကွီၢ်န့ၣ်ဒီးတအိၣ်နီတမံၤဘၣ်. အဃိဒီးခဲကဲဒီးလၢကီၢ်သူလ့ၤအပူၤန့ၣ်ဒီး ပကထံၣ်ဘၣ်လၢ ပှၤလၢအကဃ့ထီၣ်က့ၤဝဲဒၣ်ထံကီၢ် ဒီးတၢ်ခွဲးတၢ်ယာ်အိၣ်ဝဲဒၣ်န့ၣ်ဒီး ပကီၢ်သူလ့ၤန့ၣ်ဒီးတၢ်ခွဲးတၢ်ယာ်အိၣ် အဂ့ၢ်ထီၣ်လၢ AA အတၢ်ခွဲးတၢ်ယာ်အိၣ် ဘၣ်မနုၤလဲၣ်န့ၣ်ဒီး AA န့ၣ်ဒီး ခဲကနံၣ်န့ၣ်ဒီး အဝဲသ့ၣ်နုာ်လီၤရှဲဝဲဒၣ်တၢ်လီၢ်န့ၣ်ဖးရၤလံ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ပၢဝဲန့ၣ်တဘျုးဝ့ၢ်လံ ဝ့ၢ်ဖးဒိၣ်ဖးထီန့ၣ် တန့ၢ်တန့ၢ်ခဲလၢာ်ဒံးဘၣ် နာ်က့ဒီးပကခိးကွၢ်ဒံး ခဲခဲအံၤဒ် အတၢ်တဖျါထီၣ်ဒံးဘၣ် မ့ၢ်ကလဲၤလၢထံသဘျ့ကီၢ်သဘျ့ ကလဲၤလၢ federal မတၤတဘၣ် မ့မ့ၢ်လၢ KNU ဒီး federal မး federal လီၤ. အဃိမ့ၢ်ဃးလၢ federal အဂ့ၢ်ဒီး ပတတဲလၢၤဘၣ်, တဲဒ် ပတအဲၣ်ဒိးမၤနၢၤအုၣ်ပသးဒံးဘၣ် ခဲပကတဲစၢၤလၢ ခီဖျိပကအိၣ်လၢထံသဘျ့ကီၢ်သဘျ့န့ၣ်ဒီး ပကကွၢ်ဆိတၢ် ဒ်သိးလၢတၢ်သုတစဲးခံတဂၤန့ၣ်လီၤ. အဃိဒီးပကီၢ်သူလ့ၤဒီးပတၢ်ခွဲးတၢ်ယာ်အိၣ်စ့ၢ်ကီး, ပ KNU မ့ၢ်ပျိာ်လဲက့ၤအသးလၢ ပပဒိၣ်ဒီးဆၢထၢၣ်က့ၤဒီး ပှဲၤဒီးတၢ်သိၣ်တၢ်သီကွီၢ်မဲာ်န့ၣ်ဒီး တၢ်ကရၢကရိ လၢမ့ၢ်က အလီၤမုၢ်လီၤဖး ပတဲလၢ ဒ်သိး KTLA န့ၣ် အိၣ်ကစီၤပၤလီၤ. တမ့ၢ်လၢထုးဖးသးတမ့ၢ်ဘၣ် အိၣ်ဒၣ်လၢအိၣ်ဆၢထၢၣ်ပာ် ကွၢ်တၢ်အိၣ်သး, တၢ်အိၣ်သးမ့ၢ်ဂ့ၤဒီးန့ၣ်ဒီး မ့ၢ်က့ၤလၢတၢ်တီတၢ်ထီၣ်လၢထံသဘျ့ကီၢ်သဘျ့န့ၣ် တၢ်တမံၤဃီလီၤ. အဃိန့ၣ်ဒီး ဘၣ်ဆၣ်ဒီး KNU အတၢ်မၤဒ်လ့ၤတက့ၢ် ထံသဘျ့ကီၢ်သဘျ့ဒီး တအိၣ်ဘၣ် အဝဲန့ၣ်ပသ့ၣ်ညါ အဃိန့ၣ်ဒီး ဒီးယိၤစ့ၢ်ကီး ယိၤစ့ၢ်ကီးလၢ KNU လၢဟဲအိၣ်လၢယိၤကီၢ်မဲဆီးသ့ၣ်တဖၣ်န့ၣ် ယိၤန့ၣ်က pressure လီၤ. ကဘၣ်တဲအီၤ ကဘၣ်မၢက့ၤဒီးဝဲဒၣ် ဘၣ်တဲသကိးဒီးပယီၤန့ၣ် ထီဘိပဘၣ်သ့ၣ်ညါ ယကတဲဒၣ်ညီကတၢၢ်တခါန့ၣ်န့ၣ်ဒ်အံၤ ကီၢ်ပယီၤန့ၣ်န့ၣ် ထံကီၢ်လၢအိၣ်လၢအပူၤကွံာ် ကချ့ၣ်မ့ၢ်ဂ့ၤ, ထံကီၢ်လၢ Bangladesh မ့ၢ်ဂ့ၤ, India မ့ၢ်ဂ့ၤ, China မ့ၢ်ဂ့ၤ, Laos မ့ၢ်ဂ့ၤ, Thailand မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် တအဲၣ်ဒိးလၢကီၢ်ပယီၤန့ၣ်ဒီး အကမုာ်ကခုၣ်ထီၣ်နီတဘျီဘၣ်, တၢ်အိၣ်သးကဂ့ၤထီၣ်နီတဘျီန့ၣ် တဆိကမိၣ်ဝဲဘၣ်. ဒီး အတဆိကမိၣ်စ့ၢ်ကီးလၢ ကီၢ်ဝဲန့ၣ် ကဖီၣ်သံယာ်ဂီၤက့ၤဆိန့ၣ်ဒီး အဝဲသ့ၣ်တဆိကမိၣ်ဝဲဘၣ်. အဝဲသ့ၣ်ဂဲၤလိာ်ကွဲဒၣ်ပှၤသ့ၣ်တဖၣ်အံၤ, ဘၣ်မနုၤလဲၣ် အဝဲသ့ၣ်န့ၢ်ဘၣ်တၢ်ဘူးတၢ်လဲ လၢကီၢ်တဘ့ၣ်အံၤအပူၤန့ၣ်လီၤ. အဃိဒီးကီၢ်တဘ့ၣ်န့ၣ်ဒီး ဒ်သိးအဝဲသ့ၣ် အမ့ၢ်ဆူၣ်ထီၣ်တလၢန့ၣ်န့ၣ် အဝဲသ့ၣ်ဘၣ်က pressure ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အံၤ, တရူးန့ၣ်ကဲနုာ်လီၤမၤစၢၤဝဲဒၣ်ယိၤဒိၣ်တကဲ ကချ့ၣ်, Bangladesh ကနုာ်လီၤမၤစၢၤကချ့ၣ်တကဲ ကီလၢသူန့ၣ် ကမၤစၢၤရၢၢ်ခၢၣ်တကဲ, ယိၤန့ၣ်ကဟ့ၣ်ဂံၢ်ဘါပှၤကညီတကဲ, အဃိဒီးခိၣ်နၢ်လၢအမၤတၢ်တဖၣ်န့ၣ်ဒီး တၢ်အီၣ်ဘၣ်အီဘၣ်အိၣ် တၢ်ဟဲနုာ်အိၣ် တကဲတမှဲၤလၢဟံၣ်ဖိဃီဖိအဂီၢ်ကစၢ်ကီး ဘၣ်မနုၤ KNU ဒ်သိးပတဲလီၤ KNU န့ၣ် တၢ်ကရၢကရိဝဲဒီး ယိၤကတဲအီၤလီၤ. က့ၤဒီးထံၣ်လိာ်နသးအဒိန့ၣ်ဒီး နဘၣ်တဲသကိးတၢ်ဃူတၢ်ဖိး, ဒီးသ့ၣ်ညါယိၤန့ၣ်သ့ၣ်ညါဝဲလံ တၢ်ဃူတၢ်ဖိးန့ၣ် တမ့ၢ်အကဲထီၣ်လိၣ်ထီၣ်ဘၣ်. အမ့ၢ်ကဲထီၣ်လိၣ်ထီၣ်န့ၣ် ယိၤန့ၣ်ဒီးကမၤဆူၣ်ဝဲဒၣ် KNU ဒ်လဲၣ်. အမ့ၢ်တကဲထီၣ်ဘၣ်န့ၣ် ကမၤဆူၣ်, အဃိန့ၣ်ဒီး ပ KNU န့ၣ်ဒီး အတိၢ်အသးတဘၣ် ပှၤမၢအီၤ ပှၤမၢမၤဒီးမၤဝဲလီၤ. တမ့ၢ်အကစၢ်ကျဲနီတမံၤ အကစၢ်ထံရူၢ်ကီၢ်သဲးတအိၣ်နီတမံၤဘၣ်. ပမ့ၢ်တဲယၤန့ၣ်ဒီး ပှၤတဲလၢပတဲဟူးဟးဂူာ်ဟးဂီၤတၢ်, နာ်က့ပကွၢ်လၢတၢ်အိၣ်သးဒီးတၢ်ကဲထီၣ်သးန့ၣ် မ့ၢ်တၢ်မ့ၢ်တၢ်တီတပှၤတၢၢ်လီၤ. အဝဲလဲၤကီၢ်ပယီၤ ဘၣ်တဲကီၢ်ပယီၤထံရူၢ်ကီၢ်သဲး ဟဲက့ၤအိၣ်မဲဆီၣ်, ဒီးဘၣ်ကနၣ်ယိၤကလုၢ်န့ၣ် ယိၤမ့ၢ်မၤဃံးဒီးတကဲဒီး ဟဲက့ၤမၤဆူၣ်ထီၣ်တၢ်လၢကီၢ်သူလ့ၤအပူၤတကဲ, တၢ်မ့ၢ်လီၤကျီကဲက့ၤစ့ၢ်ကီးဖဲန့ၣ် အဃိန့ၣ်ဒီး ယိၤနာ်က့ ဒ်သိးယတဲကီး ထံကီၢ်လၢအအိၣ်လၢကီၢ်ပယီၤဃိးဃဲသ့ၣ်ဘၣ် တအဲၣ်ဒိးလၢ ကီၢ်ပယီၤသုးန့ၣ် ကဘၣ်ဒိၣ် အဝဲဒၣ်ခီဖျိကဘၣ်ဂံၢ်ဆူၣ်ဘါဆူၣ်န့ၣ် တလိၣ်ဘၣ်ဝဲဘၣ်. ဒီးဂံၢ်စၢ်တလၢနာ်က့ဒီးတလိၣ်ဘၣ်ဝဲဘၣ်. အမၤဖဲကိၢ်ကိၢ်တကိၢ်ကိၢ် ချံၣ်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 ယဲန့ၣ် ဒီးဂဲၤလိာ်ကွဲဝဲသ့ၣ်တဖၣ်ဒ်အံၤလီၤ. အဃိဒီး ပှၤကညီဖိ ပကီၢ်သူလ့ၤဖိ ပဘၣ်အိၣ်ကတဲာ်ကတီၤသးလီၤတံၢ်လီၤဆဲး, ခဲအံၤဒုး ပှၤလၢကဂဲၤဆၢထံတဝ့ နာ်က့ဒီးလၢပကပူၤဖျဲးဝဲဒၣ်ဒီး တၢ်ဆီၣ်အံၣ်ဆီၣ်ဃံး တၢ်ဂဲၤလိာ်ကွဲဘၣ်န့ၣ်ဒီး ပ KTLA မ့ၢ်ဂ့ၤ, ပှၤလၢကဂဲၤဆၢထၢၣ်မ့ၢ်ဂ့ၤ တမ့ၢ်ထဲ KTLA ဘၣ်, သုးလၢ KNDO မ့မ့ၢ်လၢ KNDO ဒီး KNLA ခဲခဲ ခဲအံၤဒုး အဝဲအိၣ်ဒၣ်လၢတၢ်ကရၢကရိအဖီလာ် ဒီးဟီၣ်ခိၣ်ဒီဖျၢၣ်ထံၣ်သ့ၣ်ညါအီၤ လၢအဝဲသ့ၣ်တဖၣ်ဒုးတၢ်လၢတၢ်ကရၢကရိတဖုယၤဂီၢ် ဒီးတၢ်ကရၢကရိတဖုန့ၣ်န့ၣ် KNU န့ၣ်န့ၣ် မ့ၢ်ဝဲဒၣ်ပှၤကညီခၢၣ်စးလၢ ကဂဲၤဆၢထၢၣ်လၢကီၢ်ပယီၤပူၤဒီးကမၤဘၣ်လိာ်ဖိးဒ့ဝဲဒၣ်ကီၢ်ပယီၤတၢ်အိၣ်သးန့ၣ်လီၤ. KNU တမ့ၢ်ပှၤလၢအဂဲၤဆၢထၢၣ်ဒီးကထုးဖးအသးဒီးဒုးအိၣ်ဒီးကီၢ်သူလ့ၤထံသဘျ့ကီၢ်သဘျ့ဘၣ်န့ၣ်ဒီး အဝဲန့ၣ်ပဘၣ်သ့ၣ်ညါန့ၣ် ဘၣ်ဆၣ်ဒီးဂဲၤလိာ်ဝဲအဂ့ၤကတၢၢ်လၢကီၢ်ပယီၤ ဒီးပှၤကညီပှၤပယီၤဖိမ့ၢ်ပှၤကညီဖိကအိၣ်ဒီး တၢ်ထဲသိးတုၤသိးတၢ်အဲၣ်တၢ်ကွံတၢ်ဃူတၢ်ဖိး အန့ၣ်တၢ်ဂဲၤလိာ်ဝဲ မၤလၢအဂ့ၤကတၢၢ်န့ၣ်လီၤ. အဃိန့ၣ်ဒီး အဝဲဒၣ်ပဘၣ်သ့ၣ်ညါအီၤလီၤတံၢ်လီၤဆဲး လၢ ယိၤ KNU ခိၣ်နၢ်လၢအိၣ်လၢမဲဆီးဝဲန့ၣ်န့ၣ် KNU ခိၣ်နၢ်လၢအိၣ်လၢဝ့ၢ်မဲဆီးမ့ၢ်န့ၣ်ဒီး ထီဘိန့ၣ်ဒ်သိးပတဲန့ၣ်လီၤ. ယိၤန့ၣ်ဒီးအဝဲက pressure တဘျီဘျီလၢကဘၣ်က့ၤ ဒီးကဘၣ်တဲသကိးဒီးကီၢ်ပယီၤပဒိၣ် ဖဲလၢပှၤကတဲအီၤန့ၣ် အကဘၣ်မၤဝဲဒၣ်န့ၣ်လီၤ. အအီၣ်ဘၣ်တၢ်အိၣ်ဒၣ်ဝဲန့ၣ်လီၤ. တစဲးဖိတမှဲးဖိ အဃိန့ၣ်ဒီး ခဲခဲအံၤန့ၣ်ဒီး တၢ်ရဲၣ်တၢ်ကျဲၤပတဲမ့ၢ်ကွၢ်ဒ်န့ၣ် လၢလီကဲး လၢလီကဲးအဝ့ၢ်လၢ တဘျီအခါလၢ ပှၤဟဲမၤ scammer ဟဲမၤအီၣ်တၢ်မ့ၢ်ပှၤဆီထီၣ်ဝဲဒၣ် casino မ့ၢ်ခဲခဲအံၤန့ၣ်ဒီး ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်လီၤ. ခီဖျိဟဲအိၣ်ဝဲဒၣ်လၢပှၤကညီအကီၢ် ပကိးလၢ ရွှေကုက္ကို ဝဲန့ၣ်န့ၣ် အဃိဒီး ရွှေကုက္ကို ဝဲန့ၣ်န့ၣ် ဒ်သိးလၢ BGF အဝဲန့ၣ်န့ၣ် ဗိုလ်ချစ်သူ ပကတဲတ့ၢ်မး ဗိုလ်မှူးချစ်သူ အဒိၣ်စိကတၢၢ်လီၤ. အဃိန့ၣ်ဒီး ခဲခဲအံၤဒီး ဒ်သိးလၢအဝဲသ့ၣ် share ဝဲဒၣ်တၢ်ဂ့ၢ်ကန့ၢ်အဝဲအံၤအဂီၢ်န့ၣ်န့ၣ် တဲန့ၣ်လီၤ ကဘၣ်အိးထီၣ်ဝဲဒၣ်ကျဲ, ကဘၣ်ဆီၣ်လီၤသး, ကဘၣ် surrender, ကဘၣ်ဟ့ၣ်လီၤဝဲဒၣ်ယိၤတၢ်ခွဲးတၢ်ယာ်မ့ၢ်ဂ့ၤ, ပှၤလၢကဟဲနုာ်လီၤသမံသမိးကွၢ် ဟဲကွၢ်ဝဲဒၣ် ရွှေကုက္ကို န့ၣ် တၢ်မ့ၢ် ဒ်တၢ်ဟူအသိးန့ၣ်မ့ၢ်ဧါ, ဒ်တၢ်မ့ၢ်တၢ်တီအသိးန့ၣ် ဘၣ်မနုၤ ရွှေကုက္ကို န့ၣ် အမၤသံတၢ်အိၣ်လံ, အမၤသံဘၣ်တၢ်ပှၤမၤတၢ်ကစီၣ်အိၣ်လံ, နီၢ်ဖီၣ်ဘၣ်ယန့ၣ်အိၣ်, အဃိန့ၣ်ဒီး ရွှေကုက္ကို န့ၣ် ကဘၣ်အိးထီၣ်ဝဲဒၣ်ယိၤ, ပှၤလၢသမံသမိးတၢ်ယိၤတၢ်ကစီၣ်မ့ၢ်ဂ့ၤ, ထံကီၢ်ဒီးကနုာ်လီၤကွၢ်ဝဲဒၣ် တၢ်လၢ အမံၤဟူသၣ်ဖျါလၢပှၤဟဲမၤ scam ဖဲန့ၣ်အိၣ်တပှၤတၢၢ်, အမ့ၢ်အိးထီၣ်ဝဲဒၣ်န့ၣ်န့ၣ် အဝဲန့ၣ်လၢအဂီၢ်န့ၣ်ဒီး တၢ်ဂ့ၢ်ကညီလီၤတစဲးဖိ, တၢ်ဂ့ၢ်ကညီလီၤတစဲးဖိ, နာ်က့ဒီး အဝဲသ့ၣ်မ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်န့ၣ်ဒီး ပှၤကနုာ်လီၤဒုးအီၤလီၤ, ယိၤကနုာ်လီၤဒုးဝဲဒၣ် တၢ်လီၢ်ဝဲန့ၣ်ဒီး နသမၢလီၤတအိၣ်ဘၣ်. ဘၣ်မနုၤလဲၣ် ဒ်သိးယတဲတ့ၢ်လီၤ, တမ့ၢ်ဝဲဒၣ်ပှၤတဂၤ အကဲဒၣ်ထံကီၢ်ဒီတဘ့ၣ် ဟီၣ်ခိၣ်ဒီတဘ့ၣ် အတၢ်မၤကမၣ်မ့ၢ်ကွီၢ်အဃိန့ၣ်ဒီး အဝဲအံၤန့ၣ်ဒီး စံးဝဲတပူၤဘၣ်. အဃိဒီးပပှၤကညီခဲခဲအံၤဒီး ပကီၢ်သူလ့ၤပဂဲၤဆၢထၢၣ်န့ၣ်ဒီး ခဲခဲအံၤဒီး ပဘၣ်အိၣ်သ့သ့ဘၣ်ဘၣ် ဒီးကတီၤပသး လီၤတံၢ်လီၤဆဲး, ဒ်သိးယတဲတ့ၢ်လီၤ တဘၣ်မၤဘၣ်အၢလိာ်ပသးဒံးဘၣ်. နာ်က့ဒီး ဒ်သိးပပှၤကညီ ဘၣ်ဆါအသိးန့ၣ် ပဘၣ်ဆူးဘၣ်ဆါလီၤ, ဒ်သိးပပှၤကညီ ဘၣ်မုာ်အသိးန့ၣ်ဒီး ပဘၣ်မုာ်လီၤ. အဃိန့ၣ်ဒီး ဒ်သိးတၢ်ဝဲအံၤန့ၣ် သုတကဲထီၣ်တၢ်ကီတၢ်ခဲဘၣ်န့ၣ် ရွှေကုက္ကို န့ၣ်ဒီး ပနာ်လီၤတံၢ်လၢ BGF အသုးန့ၣ်ဒီးအါကတၢၢ်လီၤ. အဃိဒီး BGF အသုးခဲဒီး နကဲပှၤကညီလီၤ, ယၤန့ၣ်ယကဲပှၤကညီလီၤ. အဃိဒီး တၢ်လၢမ့ၢ်နၢ်ဟူအယံၤတၢ်ကစီၣ်သ့ၣ်တဖၣ်န့ၣ်ဒီး share လိာ်သး, ဒုးနၢ်ဟူလိာ်သး, ဘၣ်မနုၤကဲဝဲတၢ်လီၤပျံၤဒိၣ်မး ပပှၤကညီဖိအဂီၢ် ပှၤကဘၣ်သံဘၣ်. နာ်က့ပှၤတနီၤနီၤဒ်ကသးခု တၢ်ဝံတၢ်နါတဒူၣ်န့ၣ် အီၣ်တၢ်တဘျုးန့ၣ် တဘျုးလါလံ မၤဝံၤလၢအမျိုးပြန့ၣ်အိၣ်ဒီး ဝဲအီၤဒ်ပတၢ်ပာ်သးတအိၣ်ယါန့ၣ်ဘၣ်. ပပှၤကညီန့ၣ်ဒီး ပတၢ်ပီၢ်ယၢ်မ့ၢ်တစဲးခံဘၣ်န့ၣ်လၢ ပသူအီၤလိာ်သးလၢခံသ့ဒံး, ပမၤဂ့ၤထီၣ်သး ပမၤသကိးတၢ်သ့ဒံး ဂ့ၤထီၣ်သ့ဒံး. အဃိန့ၣ်ဒီး BGF ဗိုလ်ချစ်သူ နကစ့ၢ်ကီးတၢ်ထဲလဲၣ်, နကအိၣ်လၢနကစၢ် နတမၤဘၣ်ဃူဘၣ်သးမညီနီတဂၤဘၣ်. KNU မ့ၢ်ဂ့ၤ, KNLA မ့ၢ်ဂ့ၤ, ဘၣ်ပလီၢ်သး. မ့မ့ၢ်လၢပ KNU ဒီး အဝဲသ့ၣ် နီၢ်ကီၢ်ဒီး အဝဲသ့ၣ်အိၣ်ပာ်လၢတၢ်ဖံးတၢ်မၤဝဲအံၤအတကွီၢ်အိၣ်လံမး နီၢ်ကီၢ်န့ၣ်. မ့ၢ်တဲတၢ်ကတိၤလၢအစံၣ်တပူၤလၢ ပသ့ၣ်ညါ ပတတဲလၢၤဘၣ်. ပမ့ၢ်တဲဒီး ပတဲလၢပဖိသၣ်ပာ်တဲနီၢ်ကၠိဒီးလီၤ. အဃိဒီးဘၣ်ဆၣ်ဒီး ပှၤအိၣ်ဒံးဝဲဒၣ် ဒ်သိးလၢ KTLA န့ၣ်ဒီး အတၢ်ပူၤ သုးခိၣ်ကျၢၢ်နၢၤဒါလၢပှၤဆိကမိၣ်လၢမၤသံတၢ်အီၣ်မူအီၣ်မးတၢ်နာ်က့ဒီး အတၢ်ပူၤဝဲဒၣ်ဒီးတၢ်ဂ့ၢ်ကျဲရှဲရှဲဖိ အဃိဒီးတၢ်ဆိၣ်ဂ့ၤ ထဲတမံၤဒီးထီဘိယတဲလီၤ သုးခိၣ်နၢၤဒါန့ၣ်ဒီး ဆၢထၢၣ်ဘၣ်လံ, မ့ၢ်လံ, နာ်က့ဒီးကစၢ် ကဘၣ်ပူၤဖျဲးဝဲဒၣ်ဒီး မၢသၢဘ့ၣ်အက့ၢ်အဂီၤ, မ့ၢ်ကစၢၢ်တီတီလိၤလိၤန့ၣ်ဒီး တၢ်စှၤဝဲဒၣ်ကတၢၢ်ဒီး ကကဲတၢ်အါန့ၣ်ဒီး အဝဲန့ၣ် ပဖိပလံၤ ဖိလံၤသုးဖိပလံၤ နဖိနလံၤ ကထံၣ်လၢအမဲာ်နပှၤတၢၢ်န့ၣ်လီၤ. ဘၣ်ဆၣ်ဒီး ဂဲၤဆၢထၢၣ်လၢတၢ်မ့ၢ်တၢ်တီလံ, ဂဲၤဆၢထၢၣ်ကျဲဘၣ်လံ, မ့ၢ်တဆၢထၢၣ်တၢ်မ့ၢ်တၢ်တီ, မ့ၢ်တပူၤဖျဲးဒီး မၢသၢဘ့ၣ်အက့ၢ်အဂီၤဘၣ်န့ၣ်ဒီး တၢ်မ့ၢ်တၢ်တီတၢ်လၢအဘၣ်ဝဲန့ၣ် လီၤမၢ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိဒီးပကဆၢထၢၣ်သကိးဒူဒူ, အဃိဒီးတၢ်လၢယတဲတဟါညါအံၤဒ် အဝဲအံၤ မ့ၢ်ဝဲဒၣ်တၢ်ဘျးကဲလိာ်သးကီၢ်ပယီၤတၢ်ဂ့ၢ်ကီဒီး တၢ်ပံပူၤဆါဃၣ် ဒီး BGF လၢ အကဲက့ၤလၢအဂ့ၢ်ဒီးယတဲလံသၢဘျီလံ လၢအပူၤကွံာ်, နာ်က့တဟါညါအံၤန့ၣ်ဒီး ဘၣ်မနုၤယတဲလၢယၤန့ၣ်လဲၣ်န့ၣ်ဒီး တဟါညါအံၤ ပျးန့ၢ်ကသုဒီးတၢ်ဂီၤတဘ့ၣ်ဒီးနကွၢ်အီၤဒီးနဆိကမိၣ်အီၤ, မံလီၤဆိကမိၣ်, အဃိဒီးပပှၤကညီ ပ KNU ဒီး အဝဲဒၣ်ဒီးခိၣ်နၢ်တနီၤဒီး အမၤဒံးဒီးအီၣ်သ့လီၤမး တၢ်သ့ၣ်ညိၣ်မ့ၢ်မၢအီၤဒီး လဲၤဘၣ်အီၣ်ဘၣ်တစဲးဖိမွဲဆိဖိယ့ၣ် က့ၤလၢကီၢ်ပယီၤဒီး ပယီၤမၤတစဲးဖိဒီးမွဲဖိဒီး ခီမီအဝဲသ့ၣ်အကစၢ်ဂီၤကသးနာ်က့ဒီး ထံဖိကီၢ်ဖိလၢကဘၣ်ကီဘၣ်ခဲန့ၣ်ဒီး မ့ၢ်ဒၣ်ထံဖိကီၢ်ဖိတဘိယူၢ်ဃီန့ၣ်လီၤ. အဃိဒီး ပကအိၣ်မူဒ်လဲၣ်, ခါဆူညါပကဆၢတဲာ်ပသးဒ်လဲၣ်, ထံဖိကီၢ်ဖိသ့ၣ်တဖၣ်, ပကဆၢတဲာ်လီၤပသးဒ်လဲၣ်. ပကအိၣ်ဒ်ထံသဘျ့ကီၢ်သဘျ့အသိး, မ့တမ့ၢ်ပကမၤဘှံးဘှးပသးတခါအံၤ, နမ့ၢ်မၤဒ်သိးတၢ်ခါလၢပမၤကွၢ်ယဲၢ်, ယတဲမ့ၢ်ကွၢ်န့ၣ် အကၠိကၠိအဃၣ်ဃၣ်ကတၢၢ်တသ့ဘၣ်. ဒီးဆူညါတခီန့ၣ်ဒီး ယကတဲဝဲဒၣ်ဘၣ်ဃးဝဲဒၣ်လၢ ပှၤကညီ ကီၢ်ပယီၤလၢပကီၢ်ပယီၤတဘ့ၣ် လၢပှၤအိၣ်လၢအပူၤပှၤမူခိၣ်လၢ ကီၢ်ဖိတ့လၢကညီကီၢ်တလ့ၣ်ဆံးတလၢအမိၢ်ကရံၣ်နံၤ အတၢ်အိၣ်ဖျါထီၣ် လၢခံကတၢၢ်ကအိၣ်ဖျါဒ်လဲၣ်န့ၣ်ဒီး ပကတဲသကိးဆူညါတပတီၢ်, နာ်က့တနံၤညါယကတဲဘၣ်ဃးဝဲဒၣ်ဒီး ခီမီကီၢ်ပယီၤတၢ်ဂ့ၢ်ကီ ပှၤကညီတၢ် ပှၤကညီလၢအဖျါလီၤတၢ်ဘၣ်အၢဘၣ်သီဒီးလၢအတမၤဝဲဘၣ်န့ၣ် အဘၣ်ဒိဆါဝဲလၢအတမၤသ့ၣ်တဖၣ်ကီး, မ့ၢ်ပှၤလၢအမၤဝဲသ့ၣ်တဖၣ်န့ၣ်ဒီး အဖျါထီၣ်ယဲအံၤန့ၣ် တဘၣ်နီတမံၤဘၣ်မး, နာ်က့ဒီးပအဲၣ်ဒိးတဲဒ်လဲၣ် ပပှၤကညီလီၤ. အဃိန့ၣ်ဒီး ဝံသးစူၤ တၢ်လၢယတဲသ့ၣ်ဘၣ်ဘၣ်သ့ၣ်သ့ၣ် အတရှဲခဲလၢာ် ယမ့ၢ်တဲအဒ်ခဲလၢာ်ခဲဆ့ဒီး အဝဲလဲၤထီမး, ခီဖျိယထဲးန့ၣ်အီၤန့ၣ်တဂ့ၤက့ၤဘၣ်, အဃိဒီးယတဲဒၣ်မ့မ့ၢ်မ့ၢ်န့ၣ် သၢဆံအဝဲအိၣ်ဖဲန့ၣ်ခံသီသၢသီ, အဃိန့ၣ်ဒီး ယအဲၣ်ဒိးတဲဘၣ်မိၢ်ပၢ်ကိးနီၢ်ဂၤဒဲး သုဝဲသုကနၣ်တၢ်သ့ၣ်တဖၣ်အံၤဒီး ဝံသးစူၤ ဒုးနၢ်ဟူလိာ်သုသး, သုတဘၣ်သးဂ့ၤဟးဂီၤတဂ့ၤ ပအိၣ်စှၤ ဒ်သိးယတဲန့ၣ်လီၤ KNLA, KTLA, KNDO ပမ့ၢ်တၢ်တမံၤဃီဒံးလီၤ. ခဲကဲန့ၣ်တၢ်မိၢ်လံၤမိၢ်ပှၢ်, နာ်က့န့ၣ်ဒီး တၢ်သ့ၣ်ညါပသ့ၣ်ညါတမံၤလၢ KTLA န့ၣ် အဝဲတအိၣ်ဝဲဒၣ်လၢ တၢ်ဘံဘူဆါဃၣ်ခါအံၤအပူၤဘၣ်, တအိၣ်ဘၣ်. မ့မ့ၢ်လၢပ KNLA ဒုးတၢ်တပှၢ်တၢၢ်လီၤ, KNDO ဒုးတပှၢ်တၢၢ်လီၤ. နာ်က့န့ၣ်ဒီး ခီဖျိလၢ ပအိၣ်လၢ KNU တၢ်တီခိၣ်ရိၣ်မဲဖီလာ်, ဒီးတၢ်လၢအမၤသးသ့ၣ်တဖၣ် သုးဖိသ့ၣ်တဖၣ် တသ့ၣ်ညါဘၣ်နီၤ, အတအိၣ်တဘၣ်ဘၣ်, အခိၣ်နၢ်တတဲအီၤနီတဘျီဘၣ်. နမ့ၢ်လဲၤတဲအီၤန့ၣ်ဒီး လၢကဒွံးကွံာ်နၤယါမ့ၢ်သ့ နမ့ၢ်လဲၤတဲအီၤန့ၣ်ဒီး အဝဲအိၣ်ဒီးကျိဝဲပကျိတအိၣ်အဃိ ပမၤတဘၣ်နီတမံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပအဲၣ်ဒိးတဲ. အဃိန့ၣ်ဒီး ကနၣ်သကိး ဒီလိာ်သကိးသး KNLA, KTLA မ့ၢ် KNDO မ့ၢ်ဂ့ၤ, ပမ့ၢ်ပှၤကညီတကလုာ်ဃီန့ၣ်လီၤ. ပမူပဒါပတၢ်မၤတဝံၤဒံးဘၣ်, ပတဘၣ်သးမံဖဲအံၤဘၣ်, ပဘၣ်လဲၤတၢ်ဆူညါအိၣ်ဒံး, ကျဲလၢအဘၣ်ဒီးအဂ့ၤန့ၣ်အိၣ်ဒံး, အဃိန့ၣ်ဒီး ပကဃုသကိးတၢ်ဆၢလၢအဂ့ၤကတၢၢ်, မ့ၢ်တၢ်လၢယအဲၣ်ဒိးတဲလၢဟါလီၤကတီၢ်နၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါဘၣ်က့ၤ မိၢ်ပၢ်ဖံဖုသရၣ်သမါ တံၤသကိးကိးနီၢ်ဂၤဒဲးလၢဟဲနုာ်လီၤဒီးကွၢ်ဟ့ၣ်ဂံၢ်ဘါ, ယတၢ် တမ့ၢ်တၢ်ကစီၣ်အိၣ်ဒီးတၢ်တဲသကိး, ဒုးသ့ၣ်ညါလိာ်သကိးသး, အဃိဒီးတမ့ၢ်လၢအဘၣ်ခဲလၢာ်ဘၣ်, ဘၣ်ဆၣ်ဒီးယနာ်သပှၢ်တၢ်တမ့ၢ်တၢ်လၢအကမၣ်ခဲလၢာ်ဘၣ်. တၢ်လၢအဘၣ်န့ၣ်ဒီးဟံးန့ၢ်သကိး, ပာ်သူၣ်ပာ်သးသကိး, တၢ်လၢအကမၣ်သ့ၣ်တဖၣ်ဒီးပကတၢၢ်ကွံာ်သကိး, အန့ၣ်မ့ၢ်ဒၣ်ယတၢ် ဒုးသ့ၣ်ညါဝဲဒၣ်ပှၤလၢကနၣ်ဖိကိးနီၢ်ဂၤဒဲးန့ၣ်လီၤ. လၢခံကတၢၢ် တၢ်ဆၢဂ့ၤလၢအဒိၣ်ကတၢၢ်န့ၣ်လီၤ. ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့အမုၢ်နံၤ, မ့ၢ်တၢ်ဆၢဂ့ၤလၢဟါဒီးကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး.